ဖဲမဟါပတဲဘၣ်ဃးဒီးကစၢ်ယွၤကမၤလၤကပီၤပှၤလၢကမၤလၤကပီၤ, အဃိန့ၣ် ပှၤလၢပာ်ကဲယူးယီၣ်ပာ်ကဲကစၢ်ယွၤနီၤ, ပာ်လုၢ်ပာ်ပှ့ၤတၢ်လၢဘၣ်ဃးဒီးကစၢ်ယွၤ, ပှၤလၢဟ့ၣ်လၤဟ့ၣ်ကပီၤဝဲဒၣ်ကစၢ်ယွၤန့ၣ်, ကစၢ်ယွၤကမၤတၢ်တမံၤဃီလၢအတၢ်အိၣ်မူပူၤလီၤ. အဃိန့ၣ် တၢ်တမံၤလၢ်လၢ်လၢနမ့ၢ်ပာ်လုၢ်ပာ်ပှ့ၤအီၤန့ၣ်န့ၣ် အကဟဲဆိလၢနတၢ်အိၣ်မူပူၤ, တၢ်ဝဲန့ၣ်န့ၣ် ကဟဲဆိလၢနတၢ်အိၣ်မူပူၤ. ဟ့ၣ်အဒိ နတၢ်ဘၣ်ဃးဒီးကစၢ်ယွၤန့ၣ်မတၤလဲၣ်, မ့ၢ်ဒၣ်လံာ်စီဆှံမ့ၢ်ဧါ, နမ့ၢ်ထံၣ်လုၢ်ထံၣ်ပှ့ၤ ပာ်ကဲပာ်လုၢ်ပာ်ပှ့ၤထံၣ်လၢအရ့ဒိၣ်, ဟ့ၣ်လၤဟ့ၣ်ကပီၤကစၢ်ယွၤ, နတၢ်ဝဲန့ၣ်န့ၣ် ဟဲဆိလၢနတၢ်အိၣ်မူပူၤ. အဃိနကထံၣ်ဝဲဒၣ်လၢ တၢ်တခါန့ၣ် အလုၢ်ဒိၣ်ပှ့ၤဒိၣ်, တၢ်လၢဘၣ်ဃးဒီးကစၢ်ယွၤန့ၣ် ပတဲမဟါန့ၣ် ဘၣ်ဃးဒီး တၢ်စူၢ်တၢ်နာ်, နပာ်လုၢ်နပာ်ဒိၣ်ယၤ, တၢ်စူၢ်တၢ်နာ် တၢ်နာ်တခါန့ၣ် နမ့ၢ်ပာ်ဒိၣ်န့ၣ် တၢ်ဝဲန့ၣ် အရ့ဒိၣ်ဆိလၢနတၢ်အိၣ်မူပူၤ, နကလူၤဆိတၢ်တခါန့ၣ်, နတၢ် လၢမတၤလဲၣ် ဘၣ်ဃးဒီးကစၢ်ယွၤ, တၢ်လၢဘၣ်ဃးဒီးကစၢ်ယွၤန့ၣ် တၢ်အဲၣ်, နကလူၤလၢတၢ်လံာ်စီဆှံ ဟီၣ်ခိၣ်သိၣ်လိဝဲလၢပဘၣ်လူၤက့ၤ, လူၤတၢ်ထူးတၢ်တီၤန့ၣ် လံာ်စီဆှံသိၣ်လိဝဲလၢပဘၣ်လူၤဆိလၢတၢ်အဲၣ်, နကလူၤဆိလၢတၢ်အဲၣ် လၢ ဒ်သိးလၢကစၢ်ယွၤကဒုးနၢ်ပၢၢ်အါထီၣ်နၤ, ဘၣ်ဃးဒီးအတၢ်အဲၣ်, တၢ်လၢဘၣ်ဃးဒီးကစၢ်ယွၤန့ၣ်မတၤလဲၣ် တၢ်ဖှူ, ပှၤတဂၤတဂၤတၢ်ဖှူ, ကစၢ်ယွၤတၢ်ဟ့ၣ်တထဲသိးလိာ်သးဘၣ်, နကပာ်လုၢ်ပာ်ပှ့ၤပာ်ဒိၣ်တၢ်ဝဲန့ၣ်, ဒီး ကစၢ်ယွၤကလုၢ်ကထါ စ့ၢ်ကီးအိၣ်ပာ်လၢအဝဲဒၣ်ဘၣ်သးလၢအဘီမုၢ်ကလဲၢ်ထီၣ်လၢဟီၣ်ခိၣ်ချၢအံၤ, တၢ်ဝဲန့ၣ်န့ၣ် နမ့ၢ်ပာ်လုၢ်ပာ်ပှ့ၤ ကစၢ်ယွၤကပာ်လုၢ်ပာ်ပှ့ၤနၤစ့ၢ်ကီး, နမ့ၢ်အိၣ်မူဟ့ၣ်လၤဟ့ၣ်ကပီၤကစၢ်ယွၤ ကစၢ်ယွၤကစိာ်ကဖီလီၤနၤစ့ၢ်ကီး, အဃိန့ၣ် အဝဲဒၣ်နဘၣ်ဆၢတဲာ်နသးလၢ တနံၤတနံၤန့ၣ်န့ၣ် နအိၣ်မူန့ၣ်န့ၣ် တၢ်လၢအရ့ဒိၣ်ဆိဖဲလဲၣ်တခါလဲၣ်, နဘၣ်ဆၢတဲာ်နသးယကန့ၣ်, တနံၤနီတနံၤန့ၣ် တနံၤညါအံၤ ယကဟဲဖးလံာ်စီဆှံတတီၤ, လၢဟီၣ်ခိၣ်ချၢအံၤ ပှၤအိၣ်ခံဒူၣ်, ပှၤပာ်လုၢ်ပာ်ပှ့ၤတၢ်လၢဘၣ်ဃးဒီးကစၢ်ယွၤ, ပှၤယူးယီၣ်ပာ်ကဲဒီးပာ်လုၢ်ပာ်ပှ့ၤ, ဒီးပှၤလၢအဝဲတဒူၣ်န့ၣ် တပာ်လုၢ်ပာ်ပှ့ၤဘၣ်, တထံၣ်လၢအရ့ဒိၣ်ဘၣ်. တထံၣ် ကယဲၢ်တၢ်လၢဘၣ်ဃးဒီးကစၢ်ယွၤန့ၣ် အရ့တဒိၣ်ဘၣ်, အရ့ဒိၣ်လၢအံၤတခါလီၤ. မးသဲခိၣ် 7 ဆၢဖိ 6 န့ၣ် ကွဲးဝဲဒၣ် တဘၣ်ဟ့ၣ်လီၤတၢ်စီဆှံလၢထွံၣ်တဖၣ်တဂ့ၤ. အဝဲသ့ၣ်ကဃၣ်တရံးအသးဒီးအ့ၣ်နၤလီၤ. တဘၣ်ကွံာ်လီၤသုတၢ်မျၢ်ပလဲတဖၣ်လၢထိးတဖၣ်အမဲာ်ညါတဂ့ၤ. အဝဲသ့ၣ်ကယီၢ်တံၢ်တၢ်အီၤလၢအခီၣ်လီၤ. တၢ်လုၢ်ဒိၣ်ပှ့ၤဒိၣ်, တၢ်စီဆှံ, တၢ် ယဟ့ၣ်နၤဒိ, တၢ်ဖဲထူတဘိ, ဖဲထူတဘိန့ၣ် နလဲၤဘျးလီၤဝဲလၢ ထိးကိာ်ဘိလိၤန့ၣ်, မ့မ့ၢ်နလဲၤဘျး နလဲၤကွံာ်လီၤလၢထွံၣ်အမဲာ်ညါ, တၢ်မျၢ်ပလဲလိၤန့ၣ် နလဲၤကွံာ်လီၤထွံၣ်အမဲာ်ညါ, နကွံာ်လီၤန့ၣ် အဝဲတထံၣ်ဝဲလုၢ်ပှ့ၤဧါ, ခွဲး အိၣ်ဟးခွဲးဂဲၤဝဲအ့ၣ်ထီၣ်တဲာ်ဝဲ, နလဲၤဘျးလီၤလၢထိးကိာ်ဘိလိၤန့ၣ် အဝဲဒၣ် အတထံၣ်ဝဲလုၢ်အပှ့ၤဘၣ်. အဃိန့ၣ် လၢဟီၣ်ခိၣ်ချၢအံၤန့ၣ် ပှၤအိၣ်တကလုာ်လၢတထံၣ်ဝဲဒၣ် တၢ်လုၢ်တၢ်ပှ့ၤ, တပာ်လုၢ်ပာ်ပှ့ၤတၢ်လၢဘၣ်ဃးဒီးကစၢ်ယွၤဘၣ်. နလဲၤဟ့ၣ်လီၤလံာ်စီဆှံ တနီၤန့ၣ်ဖီၣ်ညၣ်သံဝဲ, တနီၤန့ၣ်အိးထီၣ်ဖးနီတဘျီဘၣ် ပာ်ဝဲဒၣ်လၢတၢ်ဖီခိၣ်, တထုးထီၣ်ဖးနီတဘျီဘၣ် တပာ်လုၢ်ပာ်ပှ့ၤဝဲဘၣ်. အဝဲဒၣ် နလဲၤ ခီပညီပဟ့ၣ်အဒိတနွံညါအံၤနီၤ, နမ့ၢ်ကဲပှၤတဂၤလၢပာ်လုၢ်ပာ်ပှ့ၤတၢ်လၢဘၣ်ဃးဒီးကစၢ်ယွၤန့ၣ် ပတဲဒိတနွံညါအံၤ တနံၣ်ညါအံၤ တၢ်ကိၢ်ထီၣ်န့ၣ်န့ၣ် အဝဲဒၣ် summer camp meeting ကအိၣ် အဝဲဒၣ် မ့တမ့ၢ်ဟီဒီးတနွံညါန့ၣ် ယကဘၣ်လဲၤလၢသရိာ်န့ၣ် ယသကိးကွဲယၤလၢယဘၣ်လဲၤလၢတၢ်လၢအဝဲတခါ, အဃိန့ၣ် နပာ်လုၢ်ပာ်ပှ့ၤဖဲလဲၣ်တခါလဲၣ် လီၤတံၢ်လံ, နတၢ်လၢအလုၢ်ဒိၣ်ပှ့ၤဒိၣ်န့ၣ် ကဟဲဆိလၢနတၢ်အိၣ်မူအပူၤ, အဃိန့ၣ် နကဃုထၢတၢ်လၢအလုၢ်ဒိၣ်ပှ့ၤဒိၣ်, အဃိန့ၣ် နပာ်လုၢ်ပာ်ပှ့ၤဖဲလဲၣ်တခါလဲၣ်. ဖဲလူၤကၣ်ခိၣ် 8 ဆၢဖိ 16 န့ၣ် လၢတၢ်န့ၣ်အဃိ သုနၢ်ဟူတၢ်ဒ်လဲၣ်ဒ်လဲၣ်န့ၣ် ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤတဂၤလၢ်လၢ်လၢအတအိၣ်ဝဲတမံၤမံၤ, အတအိၣ်ဝဲတမံၤမံၤန့ၣ် တၢ်ကဟ့ၣ်အါထီၣ်, မ့မ့ၢ်ပှၤတဂၤလၢ်လၢ်လၢ အတၢ်တအိၣ်နီတမံၤန့ၣ် တၢ်လၢအဝဲဒၣ်ဆိကမိၣ်လၢအအိၣ်ဒီးအီၤတစဲးဖိဒၣ်လဲာ် တၢ်ကဟံးထီၣ်ကွံာ်လၢအအိၣ်လီၤ. ယကဖးပျးသုလၢကိၤလၤဝါကျိာ်နီၤ, အသီၣ်ရှဲဒိၣ်တစဲးဖိ တဲဝဲဒၣ် Whoever has will be given more, but whoever does not have, even what they think they have will be taken from them. ပှၤတနီၤန့ၣ်န့ၣ် ပှၤလၢအထံၣ်လိာ်သးလၢအတၢ်အိၣ်နီၤ ဒီးပာ်လုၢ်ပာ်ပှ့ၤဝဲ ပဟံးဟ့ၣ်နၤတၢ်ဒိဖဲမဟါန့ၣ်မ့ၢ်ဧါ, ပှၤခံဂၤ န့ၢ်စ့ 5 ဘး တဂၤ 5 ဘး အဝဲတဂၤ အိၣ် ယပာ်လုၢ်ပာ်ပှ့ၤ ယစံးဘျုးကစၢ်ယွၤအသးလၢအိၣ်ဒီးတၢ်စံးဘျုးစံးဖှိၣ်နီၤ, ယဘၣ်လဲၤပှ့ၤကၠီယသကိးအဂၤန့ၣ် ice cream တလိၣ်ယ့နီၤ, ပှ့ၤအီၤန့ၣ်ခံလိၣ်နီၤ, ထံၣ်လိာ်သးလၢတၢ်အိၣ်အါနီၤ, မ့မ့ၢ်လၢအဝဲဂၤန့ၢ် 5 ဘး မဲာ်သၣ်လီၤစဲးဒီး နတဟ့ၣ်တပီၢ်ဘၣ်လီၤ နဟ့ၣ်လီၤ 5 ဘး, ပှၤသးလၢသ့ၣ်ညါတၢ်ဘျုးတၢ်ဖှိၣ်တအိၣ်ဘၣ်နီၤ, အဝဲဒၣ် တပာ်လုၢ်ပာ်ပှ့ၤတၢ်လၢဟဲလၢကစၢ်ယွၤဘၣ်. အဃိန့ၣ် ပှၤလၢသးအိၣ်လၢ အိၣ်တဘးလံ နပာ်သးယါတဘၣ်ဃးလၢ နတၢ်အိၣ်အအိၣ်စှၤဘၣ်နီၤ, သထ့လၢအစ့အိၣ်ခံကကွဲၢ်သၢကကွဲၢ်န့ၣ် အဆိကမိၣ်လၢတၢ်အိၣ်စှၤဒံးလီၤ. မံတချုးဘၣ် လူလူလူအါထီၣ် ဒ်သိးကန့ၢ်အါထီၣ်တဒံး အဆိကမိၣ်လီၤသးလၢတၢ်အိၣ်စှၤထီဘိနီၤ. အဃိန့ၣ် ပှၤသးလၢ တသ့ၣ်ညါတၢ်ဘျုးတၢ်ဖှိၣ်နီၤ, ဆိကမိၣ်လၢအတၢ်အိၣ်စှၤထီဘိ ပှၤတကလုာ်န့ၣ် တၢ်ကထုးထီၣ်ဝဲလၢလဲၤဟ့ၣ်လီၤအံၤ ပှၤလၢသ့ၣ်ညါတၢ်ဘျုးတၢ်ဖှိၣ် ပှၤလၢဆိကမိၣ်လီၤသးလၢအတၢ်အိၣ်နီၤ. ဘၣ်ထွဲဒီးတၢ်တခါအံၤန့ၣ် တမ့ၢ်ထဲစ့တခါဘၣ်, တၢ်သ့တၢ်ဘၣ်လၢ အိၣ်ဒီးနၤနီၤ, လၢဟဲလၢကစၢ်ယွၤ, ကစၢ်ယွၤဟ့ၣ်နၤတၢ်သ့တၢ်ဘၣ်, နပာ်လုၢ်ပာ်ပှ့ၤအီၤထဲလဲၣ်, နသူအီၤထဲထဲလဲၣ်, လၢနတၢ်အိၣ်မူပူၤနီၤ တံၤသကိးလၢကစၢ်ယွၤဆှၢလီၤန့ၢ်နၤ, ပှၤမၤတၢ်ဖိလၢကစၢ်ယွၤဆှၢလီၤန့ၢ်နၤနီၤ, နပာ်လုၢ်ပာ်ပှ့ၤအီၤထဲထဲလဲၣ်နီၤ. မဟါယဟ့ၣ်နၤဒိပှၤနီၢ်ဒီမါဝၤန့ၣ် ကန့ၣ် အခီၣ်ထံးခါန့ၣ်န့ၣ် အဲၣ်လီၤသးရၣ်နီၤ, လၢခံပိာ်လီၤသး 2 နံၣ် 3 နံၣ်လၢဒုးတဟးဖီၣ်လိာ်သးစုလၢ ခီပညီတၢ်ပာ်လုၢ်ပာ်ပှ့ၤစှၤလီၤက့ၤနီၤ, တတဲလၢယအဲၣ်နၤနီတဘျီလၢၤနီၤ, ဟးလၢမဲာ်ညါမါဘၣ်လူၤပိာ်အံၤလၢလီၢ်ခံအီၤလၢညါဟးဖီၣ်လိာ်သးစု, ခီဖျိလၢညီနုၢ်ထီၣ် လၢစးထီၣ်ထံၣ်ဝဲဒၣ်တၢ်လုၢ်တၢ်ပှ့ၤစှၤလီၤနီၤ, မါမ့ၢ်တၢ်ဟ့ၣ်ဟဲလၢကစၢ်ယွၤ. အဃိန့ၣ်တမံၤဃီလီၤ ယကွၢ်ဒီးဝဲဒ်သိး အန့ၣ် လီၤဆီဒၣ်ပှၤဟဲအိၣ်လၢကီၢ်ချၢ ဟဲအိၣ်လၢကီၢ်ချၢ ဟဲတနီၤကျါဟဲတုၤ သီသီအါနီၤ, သူၣ်မံသးမုာ်စံးဘျုးစံးဖှိၣ်ကစၢ်ယွၤနီၤ, အိၣ်ဘၣ် အန့ၣ်န့ၣ် အီၣ်ဘၣ်အဲၣ်ပၢၤသၣ်လၢညါ တအီၣ်ဘၣ်အဲၣ်ပၢၤသၣ်နီတဘျီဘၣ်, အီၣ်ဘၣ်တၢ်နုၢ်ထံနီၤ, အဘျီဒုးအိၣ်ပှဲၤထီၣ် 1 နံၣ် 2 နံၣ် 3 နံၣ်လၢကလီၤ, ညီနုၢ်လီၤနီၤ, ဒ်သိးပဟ့ၣ်တၢ်ဒိနီၢ်ဒီမါဝၤန့ၣ်, အန့ၣ်လၢဒုး အလီၤဒ်သိးပှၤန့ၢ်က့ 5 ဘးမုၢ်ကဂၤန့ၣ်န့ၣ်, 5 ဘးဒီးတဟ့ၣ်တပီၢ်ဘၣ်လီၤနီၤ, အလၢသးလၢစံးဘျုးစံးဖှိၣ်ကစၢ်ယွၤန့ၣ် စှၤလီၤ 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 စှၤလီၤလၢဒုး လၢတၢ်ဂ့ၢ်ခါန့ၣ်န့ၣ် တၢ်အိၣ်မူတထီၣ်ထီၣ်ထီၣ်ဘၣ်, အပၣ်ဃုာ်ဒီးတၢ်ဂ့ၢ်တကဲအံၤ သးလၢတသ့ၣ်ညါတၢ်ဘျုးတၢ်ဖှိၣ်ဘၣ်နီၤ, လီၤတဲာ်ညီနုၢ်ထီၣ်လံနီၤ, အိၣ်ဘၣ်လၢကီၢ် Canada ဖဲဖဲအံၤ အနံၣ်အါထီၣ်အါထီၣ်လၢ သးလၢသ့ၣ်ညါတၢ်ဘျုးတၢ်ဖှိၣ်စှၤလီၤနီၤ, အဃိန့ၣ် အန့ၣ်ဘျီဒုး ခီဖျိလၢ တၢ်သးအိၣ်ကန့ၣ်အဃိလၢစးထီၣ်ကဒူးကဒ့တၢ် မ့ၢ်တၢ်ဂၢၢ်တလၢ အတၢ်ချံတလၢ ဝံၤထီၣ်ထၢၣ်ဘၣ်က့ၤလီၤအိၣ်တမုာ်လၢၤဘၣ်, နဆိကမိၣ်တၢ်န့ၣ်မ့ၢ်တၢ်တဲဝဲလဲၣ် တၢ်န့ၣ်တဲဘူၣ်လဲၣ်, အဝဲဒၣ် အန့ၣ်ဘျီလၢ တၢ်ကဘၣ်ဟ့ၣ်အါထီၣ်နၤ နတန့ၢ်အါထီၣ်လၢၤ တၢ်ကထုးစှၤလီၤကဒါက့ၤ, ခီဖျိလၢ တၢ်ဂ့ၢ်ယဲၢ်အံၤ တၢ်ပာ်လုၢ်ပာ်ပှ့ၤ တၢ်ပာ်ကဲကစၢ်ယွၤ တၢ်ပာ်လုၢ်ပာ်ပှ့ၤကစၢ်ယွၤ, သးလၢသ့ၣ်ညါတၢ်ဘျုးတၢ်ဖှိၣ် အိၣ်မူဟ့ၣ်လၤဟ့ၣ်ကပီၤကစၢ်ယွၤ, တၢ်ယဲၢ်န့ၣ်န့ၣ်တအိၣ်ဘၣ်, ကစၢ်ယွၤဆှၢနၤတုၤလၢကီၢ်ချၢလံ, အဝဲ နလဲၤတဲကန့ၣ်လီၤဒီး နကနၣ်ဝဲဒံး, နမ့ၢ်အိၣ်လၢကစၢ်ယွၤလီၢ်နကနၣ်မုာ်ဧါ, သီၣ်တမုာ်ဘၣ်တၢ်ဝဲန့ၣ်, သးလၢတသ့ၣ်ညါတၢ်ဘျုးတၢ်ဖှိၣ်ဘၣ်. အဃိန့ၣ် တမံၤဃီဒီးတၢ်လၢတၢ်သ့တၢ်ဘၣ်လၢ ကစၢ်ယွၤဟ့ၣ်နၤ နထံၣ်လုၢ်ထံၣ်ပှ့ၤအီၤထဲထဲလဲၣ်, နဒ့ကံထါဘၣ်သၢခီ, စံးဘျုးကစၢ်ယွၤ, ယကသူအီၤ တၢ်သးဝံၣ်န့ၣ်န့ၣ် ကံထါသၢခီအိၣ်ဒီဒူၣ်, ယကဒ့, မ့မ့ၢ်တမ့ၢ်ဘၣ်ဟီဒီး နကတဲလၢအ့ဒီး ယဒ့တၢ်မ့ၢ်သ့ဝဲထဲသိးပှၤတဂၤန့ၣ်ဒုး ဘျီဒုးနသးအုး, အန့ၣ်န့ၣ် အကဲဝဲဒၣ်ပှၤတဂၤလၢဆိကမိၣ်လီၤသးလၢသးတၢ်တအိၣ်ဘၣ်, န့ၣ်လၢတၢ်ကထုးစှၤလီၤဝံၤ, ပှၤလၢဆိကမိၣ်လီၤသးလၢအတၢ်အိၣ်န့ၣ်န့ၣ် အဝဲကပာ်လုၢ်ပာ်ပှ့ၤလၢဒုးသူဝဲ လၢအဂ့ၤကတၢၢ်, အဃိန့ၣ် စးထီၣ်ဂံၢ်ထီၣ်ဝဲဒၣ်ကစၢ်ယွၤတၢ်ဆိၣ်ဂ့ၤ, ဒ်သိးယတဲမဟါန့ၣ် တၢ်လၢဘၣ်စံးဘျုးကစၢ်ယွၤအိၣ်ဒီဒူၣ်, ယကဖုဂံၢ်တၢ်န့ၢ်ဒံး ပှၤကဖုဂံၢ်တၢ်န့ၢ်ဘၣ်အိၣ်ဒီဒူၣ်နီၤ, ဘၣ်လဲၤထီပှံာ်လၢ မ့ၢ်တလဲၤပှံာ်ဟီ မတၤ ယကဖုဂံၢ်တၢ်ဒံး မဲာ်ချံထံတၢ်ဒံး, ယဟးသ့ကၠိခံခီတခီအိၣ်ခံခီဒံး ယဟံၣ်ဖိဃီဖိအိၣ်ဒံး ယဆ့ကူဆ့ကၤအိၣ်ဒံး, ယအီၣ်ဘၣ်ဒံးမ့ၤဒံးနီၤ, အဝဲဒၣ်အန့ၣ်န့ၣ် နဘၣ်စးထီၣ်ထံၣ်, စးထီၣ်ထံၣ်လိာ်သးလၢတၢ်အိၣ်ဒီးနၤန့ၣ်န့ၣ် အဝဲဒၣ် ဟဲလၢကစၢ်ယွၤဒီးနပာ်လုၢ်ပာ်ပှ့ၤ, ဘျီဒုးနဘၣ်ဆိကမိၣ်ထီဘိလၢ နကသူအီၤထဲထဲလဲၣ် လၢကစၢ်ယွၤဘီမုၢ်အဂီၢ်နီၤ, ဖဲမၤကူးခိၣ် 4:24 န့ၣ်, မၤကူးခိၣ် 4 ဆၢဖိ 24 န့ၣ် အဝဲဒၣ်စံးဘၣ်စ့ၢ်ကီးအဝဲသ့ၣ်, တၢ်လၢသုနၢ်ဟူဘၣ်အံၤန့ၣ် ကနၣ်အီၤထံထံဆးဆးတက့ၢ်, ကနၣ်မ့ၢ်ထံ, သုအိၣ်ဒီးနီၣ်ထိၣ်တဖၣ်လၢသုကစံၣ်ညီၣ်ပှၤဂၤတဖၣ်အဂီၢ်လီၤ. ကစၢ်ယွၤကစံၣ်ညီၣ်သုဒ်သုနီၣ်ထိၣ်န့ၣ်အသိးဒီး ကဆူၣ်န့ၢ်ဒံးအဝဲန့ၣ်တက့ၢ်လီၤ. လံာ်စီဆှံတီၤ ယကဘၣ်ဖးဃုာ်ဒီးကျိာ်လၢအဂၤနီၤ, ယကဖးဒီးလၢကီၤလၤဝါကျိာ်တဲဒၣ်က့ၤ တဲဒၣ် Consider carefully what you hear. ကနၣ်မ့ၢ်ထံထံနီၤ, consider ဆိကမိၣ်ကနၣ်အီၤ ကနၣ်မ့ၢ်ထံထံ, လၢတဲဒၣ်ကလဲၣ်, with the measure you use, တၢ်လၢအိၣ်ဒီးနၤနသူအီၤထဲထဲလဲၣ် လၢကစၢ်ယွၤဘီမုၢ်အဂီၢ် it will be measured to you and even more. အဃိန့ၣ်န့ၣ် နသူအီၤထဲထဲလဲၣ် တၢ်ကထိၣ်ဝဲဒၣ်, ကစၢ်ယွၤကထိၣ်ဝဲဒၣ်နသူအီၤထဲထဲလဲၣ်ဒီး နကဒိးန့ၢ်ဘၣ်ကဒါအံၤထဲထဲန့ၣ်ဒီးအါဒိၣ်န့ၢ်န့ၣ်ဒံး. အဃိန့ၣ်န့ၣ် လၢနတၢ်အိၣ်မူပူၤန့ၣ် အဝဲဒၣ်စးထီၣ်ပာ်လုၢ်ပာ်ပှ့ၤ အိၣ်မူဟ့ၣ်လၤဟ့ၣ်ကပီၤကစၢ်ယွၤ, ကစၢ်ယွၤ ဟ့ၣ်လီၤနၤနဖိ, နဖိအိၣ်ဖျဲၣ်ထီၣ်, နကဲမိၢ်တဂၤ နဘၣ်ကွၢ်ထွဲနဖိဆံး 400, မ့ၢ်တၢ်ဟ့ၣ်ဟဲလၢကစၢ်ယွၤ, နပာ်လုၢ်ပာ်ပှ့ၤထဲထဲလဲၣ်. တနံၤတနံၤ နဖးပျးအီၤလံာ်စီဆှံယၤ, နသးဝံၣ်စၢၤအီၤ နဘါဂီၤယွၤယၤ, နလုၢ်ဒိၣ်ထီၣ်လၢတၢ်သ့ၣ်ညါကစၢ်ယွၤ, တၢ်အဲၣ်ယွၤ တၢ်ပျံၤယွၤ, နမၤနမူဒါ နပာ်လုၢ်ပာ်ပှ့ၤအီၤထဲထဲလဲၣ်. စးထီၣ်ဆိတၢ်တစဲးဖိ, နမၤမ့ၢ်န့ၢ်န့ၣ်န့ၣ် ကအါထီၣ် ကအါထီၣ် ကအါထီၣ်. ဘၣ်ဆၣ်ဒီးပှၤလၢအသးလီၤလၢ န့ၣ်တခါလံသးတမံဒံးဘၣ်, န့ၣ်တခါလံသးတမံဒံးဘၣ်, တၢ်တခါမ့ၢ်ဟ့ၣ်ဒံးတတံၤလီၤဒီး ကဒူးကဒ့ၣ်လီၤတၢ်တတံၤလီၤ ပှၤတဂၤသးတမံနီတဘျီလၢၤဘၣ်, ထုးထီၣ်အံၤလီၤညီ လဲၤဟ့ၣ်လီၤညီအံၤလၢအဝဲတဂၤလၢ သးလၢ ပှၤလၢထံၣ်ဝဲဒၣ် ပာ်လုၢ်ပာ်ပှ့ၤတၢ်လၢဟဲလၢကစၢ်ယွၤ, တၢ်လၢဘၣ်ဃးဒီးကစၢ်ယွၤ. အဃိန့ၣ် စးထီၣ်ဆိကမိၣ်, စးထီၣ်ဂံၢ်ထီၣ်ကစၢ်ယွၤအဘျုးအဖှိၣ်လၢနတၢ်အိၣ်မူပူၤ, လၢ မ့ၢ်သ့ကွဲးလီၤတခါတခါတခါ, ကွဲးလီၤခါတခါလၢဒုးစံးဘျုးကစၢ်ယွၤ. တနံၤညါအံၤ ယမါ ပှၤဆဲးကျိးတဂၤလၢဘၣ်ထွဲဒီးတၢ်ထုကဖၣ်, အတၢ်တဘျါမူနီတဘျီ အတၢ်ကိညၢ်လီၤတက့ၢ်. နာ်က့ ယမါန့ၣ် အဝဲသးခု သူၣ်ကိၢ်သးဝး ဟဲက့ၤဒုးသ့ၣ်ညါအသမူသကိး, တဲဒၣ်စံးဘျုးကစၢ်ယွၤ, တဘျါမူနီတဘျီ နာ်က့ ဘျါတဝးလံ, စံးဘျုးကစၢ်ယွၤ. ခီပညီ ဒ်သိးပှၤမုၢ်ကန့ၣ် န့ၢ်က့ယဲၢ်ဘးနာ်က့န့ၣ် အိ စံးဘျုးကစၢ်ယွၤ, တမ့ၢ်လၢန့ၢ်ယဲၢ်ဘးလၢတန့ၢ်တပီၢ်ဘၣ်လီၤ, တမ့ၢ်ကန့ၣ်ဘၣ်နီၤ. အဃိန့ၣ် အဟဲက့ၤတဲလၢဒုးယကနၣ်အံၤ တၢ်တခါအံၤ အဝဲဒၣ် ကဲထီၣ်တၢ်မၤလိလၢယဂီၢ်, ယၤမး ယတသူၣ်ကိၢ်သးဝးထဲသိးဒီး လီၤဘၣ်ယၤတၢ်ကစီၣ် ယပာ်လီၤလၢယကစၢ်ဒီး အဝဲဟဲက့ၤအုၣ်သးတခါလၢယကနၣ်ထံညါ, အိ တၢ်တခါအံၤမ့ၢ်မ့ၢ်မ့ၢ်နီၤ ပဘၣ်ဆီၣ်လီၤပသးဒီး ပဘၣ်မၤလိန့ၢ်တၢ် အဝဲဒၣ်ဝးဝးလီၤနီၤ. လီၤဆီဒၣ်တဘျီတခီၣ်န့ၣ်န့ၣ် ကစၢ်ယွၤကတိၤတၢ်ဒီးပှၤန့ၣ်န့ၣ် အကဆှၢလီၤဒ်သိးနီၢ်ဆိ တဘျီခီၣ်ကစၢ်ယွၤဆှၢလီၤပှၤ ပှၤစူၢ်နာ်တၢ်ဖိသီဟဲကတိၤတၢ်နၤသ့, နဘၣ်ဆီၣ်လီၤနသးဒီးနဘၣ်ကနၣ်, တဘျီခီၣ်နဖိဒၣ်လဲာ် ဟဲဟ့ၣ်ပလီၢ်နၤ, ပၢ်ဧၢ တၢ်တီၤညါတထံၣ်နဖးလံာ်စီဆှံအါလၢၤဘၣ်, အဟ့ၣ် နကဲလၢယဖိဒီး နတတဲဘၣ်နသးမ့ၢ်အိၣ်ကန့ၣ်တညီဘၣ်, ကစၢ်ယွၤအဲၣ်ဒိးထံၣ်ဝဲမ့ၢ်နဆီၣ်လီၤနသးထဲလဲၣ်. ဂီၤခီ အိၣ်ဘှံးနံၤဘၣ်လံ, မိၢ်မိၢ်ပၢ်ပၢ် လဲၤဘါယွၤဟီ လဲၤဘါယွၤဟီ, နကပာ်ကၢအီၤနသး, နဖိကွဲနၤလံ နကပာ်လုၢ်ပာ်ပှ့ၤ အိၣ်မူ ပာ်လုၢ်ပာ်ပှ့ၤတၢ်လၢဘၣ်ဃးဒီးကစၢ်ယွၤ, နကမၤထဲလဲၣ်. ဘၣ်မနုၤဃိလဲၣ်, အကထိၣ်ဝဲဒၣ် တဲဒၣ် the measure you use will be measured to you even more. ကစၢ်ယွၤကကၠီၤကွၢ်ဝဲ ကထိၣ်ကွၢ်ဝဲ, ဒ်သိးနမၤဒ်လဲၣ်န့ၣ် အဝဲကမၤဝဲဒ်န့ၣ်, ပှၤလၢမၤလၤကပီၤယၤ, ယကမၤလၤကပီၤ, ပှၤလၢအိၣ်မူယူးယီၣ်ပာ်ကဲ ဟ့ၣ်လၤဟ့ၣ်ကပီၤ ထံၣ်လုၢ်ထံၣ်ပှ့ၤ ကစၢ်ယွၤ, တၢ်လၢဘၣ်ဃးဒီးကစၢ်ယွၤ, အန့ၣ်န့ၣ် ကစၢ်ယွၤကမၤတမံၤဃီလၢတၢ်အိၣ်မူပူၤ, အဃိန့ၣ် တဲထီထီၣ်ဒီးတစဲးဖိ, တနၤညါအံၤနီၤ ဘၣ်ထွဲဒီးတၢ်ကစီၣ်ဖဲမဟါတခါန့ၣ် တၢ်ခါအံၤကမ့ၢ်ဝဲဒၣ်ခံခါတခါ, တၢ်အိၣ်မူဟ့ၣ်လၤဟ့ၣ်ကပီၤကစၢ်ယွၤ, တဲဘၣ်စၢၤ ပှဲၤပှဲၤလီၤ တနၤညါအံၤနီၤ, မ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.